ဂီၤဒဲးနီၤ ပကတဲဘၣ်ဃးဒီး ဘၣ်ဃးဒီးတၢ်ဟ့ၣ် ပကတဲဘၣ်ဃးဒီးတၢ်ဟ့ၣ် တၢ်ဟ့ၣ်တၢ်လၢတၢ်သူၣ်ခုသးခုနီၤ. အခိၣ်တီန့ၣ် တၢ်ဟ့ၣ်တၢ်လၢတၢ်သူၣ်ခုသးခု, စံးဘျုးကစၢ်ယွၤဒီးပပၢဒီး ပှဲၤဒီးတၢ်ဂံၢ်တၢ်ဘါန့ၣ်လီၤ. ပအဲၣ်ဒိး share ကစၢ်ယွၤကလုၢ်ကထါဘၣ်ဃး တၢ်ဟ့ၣ်ဘၣ်သးဃးဒီးတၢ်သူၣ်ခုသးခု, ပဟ့ၣ်တၢ်မၤဘူၣ်မၤတီၢ်န့ၣ် ပဘၣ်ဟ့ၣ်လၢတၢ်သူၣ်ခုသးခု. အမ့ၢ်ပထံၣ်ဘၣ်လၢ 2 ကရံၣ်သူး အဆၢဒိၣ် 9 ပူၤန့ၣ် တဲဝဲဒ်လဲၣ်, အဆၢဖိ 6 န့ၣ်, ယစံးတၢ်တဘီအံၤ, ပှၤလၢအဖှံတၢ်စှၤန့ၣ် ကကူးစ့ၢ်ကီးတၢ်စှၤ, ဒီးပှၤလၢအဖှံတၢ်အါန့ၣ် ကကူးစ့ၢ်ကီးတၢ်အါလီၤ. အဃိန့ၣ် အဝဲအံၤ အဃိန့ၣ် တၢ်မၤဘူၣ်န့ၣ် တမ့ၢ်လၢတၢ်မၢဆူၣ်ဘၣ်. အဝဲပှၤလၢအဖှံတၢ် လၢတၢ်မၤဘူၣ်လၢတၢ်စံးဆၢပူၤ အပူ 10 န့ၣ် နထုးထီၣ်တပူ, ဝံၤအလီၢ်ခံန့ၣ် ခွံပူကျါန့ၣ် နဖှံတပူ, ဃိးပူန့ၣ် နသူအီၤ, အဝဲန့ၣ် နကဖှံအီၤတပူဧါ, နကခွံအီၤပှဲၤပူလဲၣ် အိၣ်လၢနတၢ်ဆၢတဲာ်ဖီခိၣ်လီၤ. အဝဲန့ၣ် နမ့ၢ်ဖှံတၢ်အါဒီး နကဒိးန့ၢ်တၢ်အါ, နမ့ၢ်ဖှံတၢ်စှၤဒီး နကဒိးန့ၢ်တၢ်စှၤလီၤ. လံာ်စီဆှံတဲဝဲဒ်န့ၣ်, ဒီးလၢယတၢ်အိၣ်မူဂ့ၤ ယလဲၤခီဖျိဘၣ်တၢ်သ့ၣ်တဖၣ်အံၤ, ဒီးပှၤတဂၤဂၤဒီး လၢအဆၢဖိ 7 န့ၣ် ပှၤတဂၤဂၤဒီးတဂၤ ဒ်တိာ်ပာ်ဝဲလၢအသးကံၢ်ပူၤအသိးန့ၣ် တမ့ၢ်ဘၣ်လၢတၢ်သူၣ်အုးသးအုးဒီးတၢ်မၢဆူၣ်ဘၣ်ဒီး မ်ပှၤကိးဂၤဒဲး မ်အဟ့ၣ်တၢ်ကိးဂၤဒဲးတက့ၢ်. အဃိန့ၣ် တၢ်လၢတၢ်မၤဘူၣ်န့ၣ် ပှၤတဂၤဒီးတဂၤဒ်အတိာ်ပာ်လၢအသးကံၢ်ပူၤ, အဃိန့ၣ် နလဲၤဘါယွၤ, နကလဲၤဘါယွၤတနွံညါအံၤလီၤ. တၢ်ထီၣ်ဘၣ်နသးလၢနကအဲၣ်ဒိးဟ့ၣ်ဖှံတၢ်ချံလၢကစၢ်ယွၤ, နထံၣ်ကစၢ်ယွၤအခ့အပှၤ, နကနၣ်အကလုၢ်ကထါ, နကနၣ်ကစၢ်ယွၤကလုၢ်ကထါ, ဒီးတၢ်မ့ၢ်ထီၣ်ဘၣ်နသးလၢနတိာ်ပာ်လၢနကအဲၣ်ဒိးဟ့ၣ်ဒ်နသးကံၢ်ပူၤအသိးန့ၣ် တမ့ၢ်ဘၣ်လၢတၢ်သူၣ်အုးသးအုးဒီး တမ့ၢ်ဘၣ်လၢတၢ်သူၣ်အုးသးအုးဒီးတၢ်မၢဆူၣ်ဘၣ်ဒီး မ်ပှၤဟ့ၣ်တၢ်ကိးဂၤဒဲးတက့ၢ်. အဃိန့ၣ် ဒ်ပှၤတဂၤဒီးတဂၤန့ၣ် ပဝဲဒၣ်ကိးဂၤဒဲးလီၤ. တဲဖျါဝဲဒ်တိာ်ပာ်လၢအသးကံၢ်ပူၤ, နအိၣ်ဒီးတၢ်လၢနသးကံၢ်ပူၤမနုၤလဲၣ်. ဒီးဒ်တဘၣ်မ့ၢ်လၢတၢ်သူၣ်အုးသးအုးဘၣ်, ပှၤတနီၤနီၤဟ့ၣ်တၢ်မၤဘူၣ် အိၣ်ဒီးတၢ်သူၣ်အုးသးအုးန့ၣ် အဝဲန့ၣ်ခီလီလီလီၤဒီပုၢ်ဝဲၢ်. အဃိန့ၣ် နကဘၣ်မ့ၢ်ဟဲထီၣ်လၢနသး, ဘၣ်မ့ၢ်နဟ့ၣ်ဆၢက့ၤတၢ်န့ၣ် ကဘၣ်ဟဲထီၣ်လၢနသးကံၢ်ပူၤမၤဟ့ၣ်. တဲဝဲလၢအဆၢဖိ 6 အီၤဒီး နမ့ၢ်ဟ့ၣ်တၢ် နမ့ၢ်ဖှံတၢ်စှၤဒီး နကကူးဘၣ်တၢ်စှၤတဲဝဲ, နမ့ၢ်ဖှံတၢ်အါဒီး နကကူးဘၣ်တၢ်အါ. အဝဲန့ၣ်လီၤ. အဃိန့ၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိဘၣ်သ့ၣ်ညါတၢ်သ့ၣ်တဖၣ်အံၤ ဘၣ်ဃးဒီးတၢ်မၤဘူၣ်မၤတီၢ်လၢပဝဲသ့ၣ်တဖၣ် ပမ့ၢ်ဖှံတၢ်အါဒီး ပကဘၣ်ဆိၣ်ဂ့ၤအါလီၤ. ဘၣ်ဆၣ်သနာ်လၢပဖှံတၢ်လၢယွၤအဘီမုၢ်န့ၣ် ခဲအံၤတထံၣ်ဘၣ်ဆၣ်သနာ်က့ လၢမုၢ်တနံၤန့ၣ် တၢ်လၢပမၤလၢဟဲလၢသူၣ်လၢသး တၢ်လၢပမၤလၢဟဲလၢသူၣ်လၢသးနီၢ်နီၢ်သ့ၣ်တဖၣ် ကစၢ်ယွၤမၤနီၣ်ဂ့ၤခဲလၢာ်လီၤ. အဂ့ၢ်ဒ်အံၤ, ယွၤဘၣ်သးလၢအဆၢဖိ 8 န့ၣ်, ယွၤဘၣ်သးလၢပှၤဟ့ၣ်တၢ်ညီ ပှၤဟ့ၣ်ညီတၢ်လီၤ တဲဝဲ. ဒီးယွၤမၤလၢထီၣ်ပှဲၤထီၣ် ကယဲၢ်တၢ်ဘျုးတၢ်ဖှိၣ်လၢသုပူၤသ့, ဒ်သိးသုတၢ်တမံၤလၢ်လၢ် လၢတၢ်ခဲလၢာ်အပူၤလၢထီၣ်ပှဲၤထီၣ်တထံဃီဒီး သုကအါထီၣ်လၢတၢ်မၤဂ့ၤကိးမံၤဒဲးလီၤ. အဃိန့ၣ်, ဒီးအဆၢဖိ 9 န့ၣ်, ဒ်တၢ်ကွဲးသးအသိး, ဖှံလံတၢ်လံ, ဟ့ၣ်လံတၢ်လၢပှၤဖှီၣ်ဖိယာ်ဖိလံ တဲဝဲ. ပဖှံလံတၢ်လံ ပဟ့ၣ်လံတၢ်လၢပှၤဖှီၣ်ဖိယာ်ဖိလံ, အတၢ်တီတၢ်လိၤကအိၣ်ဝဲဆိးဝဲ လီၤထူလီၤယိာ်လီၤ. အၤမ့ၣ်. သု တၢ်တီတၢ်လိၤန့ၣ် ကအိၣ်ဝဲလီၤထူလီၤယိာ်လီၤ. ဒီးပှၤလၢအဟ့ၣ်လီၤတၢ်ချံလၢပှၤဖှံတၢ်အဂီၢ်ဒီး ကိၣ်လၢပှၤအီၣ်တၢ်အဂီၢ် ကမၤပှဲၤထီၣ်သုတၢ်ချံဒီး မၤအါထီၣ်သုတၢ်တီတၢ်လိၤအတၤသၣ်န့ၣ်စ့ၢ်ကီးလီၤ. ဒီးသုဘၣ်မၤတၢ်မၤထူးထီၣ်တီၤထီၣ်လၢသုတၢ်ခဲလၢာ် လၢကယဲၢ်တၢ်ဟ့ၣ်ညီ လၢကယဲၢ်တၢ်ဟ့ၣ်ညီ မၤထီၣ်တၢ်စံးထီၣ်ပတြၢၤလၢပၢ်ယွၤ ပဝဲဒၣ်အဃိလီၤ. အဂ့ၢ်ဒ်အံၤ, တၢ်မၤလၢတၢ်ဟ့ၣ်အံၤ တမ့ၢ်ဘၣ်ထဲတၢ်မၤစၢၤပှၤစီဆှံ လၢအဘၣ်ဖှီၣ်ဘၣ်ယာ်ဧိၤဘၣ်. မ့ၢ်အကဲလၢတၢ်စံးထီၣ်ပတြၢၤယွၤအဘျုးအဖှိၣ် လၢပှၤအါဂၤအဃိစ့ၢ်ကီးလီၤ. အဂ့ၢ်ဒ်အံၤ, တဲဝဲ, လၢတၢ်မၤစၢၤအံၤ ဒုးနဲၣ်သု ဆူ သုတၢ်အၢၣ်လီၤအီလီၤဘၣ်ဃးဒီးခရံာ်အတၢ်သးခုကစီၣ်, ဒီးအဝဲသ့ၣ်စံးထီၣ်ပတြၢၤယွၤလၢသုဟ့ၣ်ညီတၢ်, သုဟ့ၣ်ညီတၢ်လၢအီၤ ဒီးလၢပှၤခဲလၢာ်အဃိလီၤ. လၢအဆၢဖိ 14 န့ၣ်, ဒီးမ့ၢ်ယွၤအဘျုးအဖှိၣ်အိၣ်လၢသုလိၤဒီး အဝဲသ့ၣ်ဘါထုကဖၣ်န့ၢ်သုဂီၢ် ဒီးသးသယုၢ်သးညိဒိၣ်မးလီၤ. အဃိန့ၣ် ပထံၣ်ဘၣ်လၢလံာ်စီဆှံပူၤပာ်ဖျါဝဲအံၤ လၢလၢပှဲၤပှဲၤလီၤ. ပဖးလၢ 1 ကရံၣ်သူး ဆၢဒိၣ် 6 တုၤလၢ 13 န့ၣ် ပကထံၣ်ဘၣ်ဝဲအတၢ်ဖံးတၢ်မၤ ပဟ့ၣ်တၢ်မၤဘူၣ်, ပမ့ၢ်ဖှံတၢ်မၤဘူၣ်, ပမ့ၢ်ဟ့ၣ်တၢ်န့ၣ် တမ့ၢ်လၢကလဲၤကလီကလီဘၣ်. ဒီးဒ်ကစၢ်ယွၤကွဲးပာ်အသိးန့ၣ် အဘျုးအဖှိၣ်အိၣ်လၢသုမၤတၢ်ခဲလၢာ်လီၤ. အဃိန့ၣ် မ့ၢ်ဝဲဒၣ်တၢ်ဟ့ၣ်လၢအဘၣ်ကစၢ်ယွၤသး တမ့ၢ်လၢတၢ်မၢဆူၣ်ဘၣ်. ဒီးပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိန့ၣ် ပအလီၢ်အိၣ်လၢပဝဲသ့ၣ်တဖၣ် ပကဘၣ်သ့ၣ်ညါတၢ်ဘၣ်ဃးဒီးတၢ်ချံ, ဒီးပမ့ၢ်ဖှံတၢ်ချံ ဒ်ပမ့ၢ်ဖှံတၢ်အါဒီး ပကဒိးန့ၢ်တၢ်အါ, နအဲၣ်ဒိးဖှံတၢ်အါ, နအဲၣ်ဒိးဖှံတၢ်စှၤ, နမ့ၢ်ဖှံတၢ်စှၤဒီး ဒိးန့ၢ်တၢ်စှၤလီၤ. နဖှံတၢ်ခဲလၢာ်န့ၣ် အတဲဝဲ အဘျုးအဖှိၣ်အိၣ်ခဲလၢာ်လီၤ. အဘျုးအဖှိၣ်အိၣ်ခဲလၢာ်လီၤ. အဃိန့ၣ် အဝဲန့ၣ်မ့ၢ်ဒၣ်ပဝဲဒၣ် ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်လၢကဘၣ်သ့ၣ်ညါ တမ့ၢ်လၢတၢ်သးအုးဘၣ်, ကဘၣ်မ့ၢ်ဒ်တၢ်ဟဲထီၣ်လၢသုသးကံၢ်ပူၤ သုအိၣ်ဒီးတၢ်တိာ်ဒီး တဲဝဲသုအိၣ်ဒီးတၢ်တိာ်လၢသုသးကံၢ်ပူၤအသိးဒီး တမ့ၢ်ဘၣ်လၢတၢ်သးအုးဒီးတၢ်မၢဆူၣ်ဘၣ် မ်ပှၤဟ့ၣ်တၢ်ကိးဂၤဒဲးတက့ၢ်. အဃိန့ၣ် အဝဲန့ၣ် မ့ၢ်ဒၣ်ကစၢ်ယွၤအကလုၢ်ကထါ အတၢ်မ့ၢ်တၢ်တီလၢပဝဲသ့ၣ်တဖၣ် ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အမူအဒါ ကစၢ်ယွၤဟ့ၣ်ပှၤတၢ်အုၣ်က့ၤခီၣ်က့ၤ ခီလီလီ ဒီးကစၢ်ယွၤဒုးကသါပှၤ, ကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါတနံၤဘၣ်တနံၤန့ၣ် လၢပကဟ့ၣ်ဝဲဒီးပလဲၤဖံးလဲၤမၤ ပဒိးန့ၢ်ဘၣ်တၢ်ဘျုးတၢ်ဖှိၣ် ဒီးပဟ့ၣ်ဆၢက့ၤလၢကစၢ်ယွၤန့ၣ် မ့ၢ်ဒၣ် တၢ်ဝဲန့ၣ် မ့ၢ်ဒၣ်ပမၤဘူၣ်ကစၢ်ယွၤဒီးပဖှံတၢ်ချံ, ပမၤတၢ်ဂ့ၤတၢ်ဝါလီၤ. အဃိန့ၣ် တမ့ၢ်လၢပမၤတၢ်တတီတလိၤဘၣ်တမ့ၢ်ဘၣ်. အဝဲန့ၣ်မ့ၢ်ဒၣ်လၢပမၤတၢ်လၢကစၢ်ယွၤအဘီအမုၢ်တၢ်သးခုကစီၣ်န့ၣ်လီၤ. ပထံၣ်ဘၣ်အဝဲအံၤမ့ၢ်ဒၣ်တၢ်လၢအဘၣ်ကစၢ်ယွၤသးလီၤ. အဃိန့ၣ် အဝဲသ့ၣ်တဖၣ်ကြၢးသ့ၣ်ညါဘၣ်ဃးလၢတၢ်ဖှံ, နမ့ၢ်ဖှံတၢ်စှၤဒီး နကဒိးန့ၢ်တၢ်စှၤ, နမ့ၢ်ဖှံတၢ်အါဒီး နကဒိးန့ၢ်တၢ်အါ. အဝဲန့ၣ်မ့ၢ်ဒၣ် စီၤပီလူးမၢလီၤ 2 ကရံၣ်သူးအပူၤန့ၣ် တဲဝဲဒ်လီၤ. 2 ကရံၣ်သူးအပူၤန့ၣ် တဲဝဲဒ်န့ၣ်လီၤ. အဃိန့ၣ် ပဝဲဒၣ် ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲးန့ၣ် ပကြၢးသ့ၣ်ညါဘၣ်ဃးဒီး တၢ်ဟ့ၣ်တၢ်မၤဘူၣ်လၢတၢ်သူၣ်ခုသးခု, တၢ်ဖှံတၢ်ချံ လၢကစၢ်ယွၤအဘီမုၢ်ပူၤ, မ်ကစၢ်ယွၤကဆိၣ်ဂ့ၤသုကိးဒံးနီၢ်ဂၤဒဲးတက့ၢ်. အၤမ့ၣ်.